ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအီကူး 18 သီ 2023 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤ. တနံၤညါကတဲဘၣ်တၢ်ကစီၣ်လၢသုးက့တၢလီၢ်ကဝီၤတၢ်ဒုးကစီၣ်တဘိနီၤ. ဒီးလၢစကဲမ့ၢ်ဝ့ၢ် မါတလ့ လၢယိၤဒိၣ်ကီၢ်စဲၣ်ထံခံတကပၤန့ၣ် တၢ်ဒုး ဖဲလါယူၤလံတလါအတီၢ်ပူၤ တၢ်ဒုး ကဲထီၣ်ဝဲဒၣ်အဘျီ 400 ဘျဲၣ်နီၤ ဒုၣ်ဒါသုးမီၤစိရိၤသံဝဲအဂၤ 400 တၢ်ကစီၣ်ပာ်ဖျါနီၤ. တဲဝဲကၠဲၣ်ထိၣ်ကီၢ်ဆၣ်နီၤ ဒုၣ်ဒါသုးမီၤစိရိၤအသုးကလၢၤတဖျၢၣ်န့ၣ် အိၣ်ဖဲမိၢ်ပျ့ၤ တၢ်လီၢ်နီၤ မ့ၢ်ဝဲတၢ်သမံသမိးတြဲၤတၢ်လီၢ်တတီၤန့ၣ် ပှၤလဲၤနုာ်လီၤခးဝဲဒၣ် ဒုၣ်ဒါသုးမီၤစိရိၤသံဝဲတဂၤ တၢ်ကစီၣ်ပာ်ဖျါနီၤ. တလၢၤကီၢ်စဲၣ်နီၤ ဖဲကၠဲၣ်ထိၣ်ကီၢ်ဆၣ် ဒုၣ်ဒါသုးမီၤစိရိၤ အသုး တၢ်သမံသမိးတြဲၤအိၣ်ဝဲဖဲမိၢ်ပျ့ၤ တၢ်လီၢ်တတီၤန့ၣ်နီၤ ပှၤလဲၤနုာ်လီၤခးဝဲဒၣ်အဃိဒီး ဒုၣ်ဒါသုးမီၤစိရိၤအပှၤသုးဖိသံဝဲတဂၤနီၤ. မ့ၢ်ဝဲဒၣ်လၢ Black Wolf နီၤ column သုးရၢတဲပျးဘၣ်ဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. ဖဲလါအီကူး 16 သီ ဂီၤခီအနၣ်ရံၣ် 10 မံးနံး 20 ဆၢကတီၢ်နီၤ ဒုၣ်ဒါသုးမီၤစိရိၤအၢသီတဖုယၤတၢ် အသုးကလၢၤတၢ်လီၢ်အိၣ်ထဲမိၢ်ပျ့ၤ တၢ်သမံသမိးတြဲၤနီၤ. တၢ်လီၢ်တတီၤန့ၣ် ပဝဲဒၣ် KNU ကညီဒီကလုာ်စၢဖှိၣ်ကရၢ KNLA ကညီထူၣ်ဖျဲးသုးမုၢ်ဒိၣ်ဒီး Black Wolf column နီၤ အဝဲသုးကရၢသ့ၣ်တဖၣ်သုးပာ်ဖှိၣ်ပာ်ဖှိၣ်မၤသကိးလဲၤခးဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်ခးဝဲဒၣ်မိၢ်ပျ့ၤ ဒုၣ်ဒါသုးမီၤစိရိၤအဂ့ၢ်စခါန့ၣ် သံဝဲဒၣ် အပှၤသုးဖိန့ၣ် မ့ၢ်ဝဲလၢတၢ်ကၢ်နီၤ တၢ်ကၢ်န့ၣ် အဝဲဒၣ် သရၣ်ခံပျ့ၤနီၤ တၢ်ကၢ်ဘၣ် တၢ်သရၣ်ခံပျ့ၤတဂၤနီၤ. ဒီးဒုၣ်ဒါသုးမီၤစိရိၤအပှၤသုးဖိတနီၤနာ်က့န့ၣ် တၢ်ဘၣ်ထံးဘၣ်ဒိဝဲဒၣ်န့ၣ် မ့ၢ်ဝဲဒၣ်လၢ ပဝဲဒၣ်သိၣ်မှံၤသုးပာ်ဖှိၣ်သ့ၣ်တဖၣ်နီၤ တဲပျးဘၣ်အသိးဒီးသ့ၣ်ညါဘၣ်န့ၣ်လီၤ. မ့ၢ်လၢ ပဝဲဒၣ်သိၣ်မှံၤသုးပာ်ဖှိၣ်သ့ၣ်တဖၣ်န့ၣ် တၢ်ဘၣ်ဒိဘၣ်ထံးတအိၣ်ဝဲဘၣ်ဒီး ဂုၤက့ၤလီၢ်ခံန့ၣ်ဂ့ၤဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီး ဖဲလါအီကူး 16 သီနီၤ အနံၤန့ၣ် ဖဲမိၢ်ပျ့ၤတၢ်သမံသမိးတြဲၤတၢ်လီၢ်တတီၤန့ၣ် ပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ်အသုးကျိၤသ့ၣ်တဖၣ်န့ၣ် ဟူးဂဲၤဖဲန့ၣ် လဲၤမၤတၢ်ထီၣ်ဒုးအဃိန့ၣ်ဒီး တၢ်ဒုးကဲထီၣ်ဝဲဒၣ်န့ၣ်လီၤနီၤ. အဆၢကတီၢ်ခဲအံၤန့ၣ် ပဒုၣ်ဒါသုးမီၤစိရိၤတကပၤန့ၣ် သ့ၣ်ညါဘၣ်လၢတၢ်သံဝဲဒၣ် အသုးသရၣ်တဂၤမ့ၢ်နီၤ. ဒီးလၢပလံၤသုးသ့ၣ်တဖၣ်န့ၣ် တၢ်ဘၣ်ဒိဘၣ်ထံးအိၣ်ဒၣ်န့ၣ် မ့ၢ်ဝဲဒၣ်လၢ Black Wolf အဝဲဒၣ် column နီၤ သုးကရၢတဲပျးဘၣ်ဝဲအသိးသ့ၣ်ညါဘၣ်န့ၣ်လီၤနီၤ. ကမျၢၢ်ထံဖိကီၢ်ဖိသ့ၣ်တဖၣ်နီၤ အဝဲဒၣ် အဟံၣ်အဃီနီၤ သးသမူသ့ၣ်တဖၣ်န့ၣ် ဟဲမၤဘၣ်ဒိဝဲဒၣ်လၢဒုၣ်ဒါသုးမီၤစိရိၤ ဟဲမၤဘၣ်ဒိဝဲဒၣ်ပကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ပဝဲဒၣ် အဝဲဒၣ်ကမျၢၢ်တၢ်ဒီသဒၢသ့ၣ်တဖၣ်န့ၣ်နီၤ ပကလဲၤနုာ် ပဖီၣ်ထီၣ်တၢ်စုကဝဲၤန့ၣ် ပကပၢၢ်ဆၢဝဲဒၣ်ဒုၣ်ဒါသုးမီၤစိရိၤလၢတဲာ်တဲာ်ဖျုးဖျုးန့ၣ် ဒ်သိးလၢဒုၣ်ဒါသုးမီၤစိရိၤသ့ၣ်တဖၣ်အံၤ အဝဲဒၣ်အဂံၢ်ဘိကတဲာ်ဝဲဒၣ်န့ၣ် အဝဲဒၣ်မ့ၢ်ဝဲဒၣ်လၢ Black Wolf column နီၤ သုးကရၢထုးထီၣ်လီၤဝဲဒၣ် ထုးထီၣ်ပာ်ဖျါဝဲတၢ်ကစီၣ်န့ၣ်လီၤနီၤ. အဝဲအံၤမ့ၢ်လၢ သုးက့တၢလီၢ်ကဝီၤနီၤ တၢ်ဒုးကစီၣ်ဖုၣ်ဖုၣ်ကိာ်ဖိတဘိန့ၣ် ခးဝဲဒၣ်ဒုၣ်ဒါသုးမီၤစိရိၤမိၢ်ပျ့ၤ မိၢ်ပျ့ၤန့ၣ် အိၣ်လၢကၠဲၣ်ထိၣ် မ့ၢ်လၢကၠဲၣ်ထိၣ်စဲးဘူးထီၣ်လၢနီၤ မိၢ်ပျ့ၤန့ၣ် ဘူးထီၣ်လၢဝဲဒၣ် သ့ၣ်စယါမ့ၢ်နီၤ အဝဲဒၣ်စံးတီထံကျိနီၤ. အဘၣ်လၢပမ့ၢ်အိၣ်လၢဖးအါဂ့ၤန့ၣ် ပမ့ၢ်လဲၤစုၣ်ဘှဲၣ်တကိၣ်န့ၣ် ပမ့ၢ်လဲၤတုၤမိၢ်ပျ့ၤတၢ်လီၢ်န့ၣ် ပအိၣ်ပတုာ်ကါဖဲန့ၣ်ခဲလၢာ်လီၤနီၤ. တနီၤနီၤန့ၣ် အိၣ်ပတုာ်တၢ်လီၢ်ဂၤယမး ဘံလ့န့ၣ် အိၣ်ပတုာ်က့ၤတၢ်လီၢ်လီၢ်ဂၤ နာ်က့အါတက့ၢ်န့ၣ် မ့ၢ်မိၢ်ပျ့ၤန့ၣ် တၢ်အီၣ်စဲးဖးဒိၣ်က့နီၤ အိၣ်လၢကျဲမုၢ်ခိၣ်ဒီးအိၣ်ကျဲမုၢ်လၢ် အဝဲဒၣ်ကဲတၢ်ခၢၣ်သးတၢ်တီၤန့ၣ် ခါန့ၣ် တၢ်လီၢ်တီၤန့ၣ်မ့ၢ်နီၤ အိၣ်ဝဲဒၣ်တၢ်သမံသမိးတြဲၤမ့ၢ်နီၤ စစ်ဆင်ရေးဂိတ်နီၤ အဝဲဒၣ်တၢ်သမံသမိးတြဲၤဖဲန့ၣ် ပှၤလဲၤနုာ်လီၤခးဝဲန့ၣ် ဘျးဝဲ သရၣ်ခံပျ့ၤနီၤ တၢ်ကၢ်မ့ၢ်နီၤ တၢ်ကၢ်န့ၣ် သရၣ်တပျ့ၤဃီယဲနီၤ တၢ်ကၢ်မ့ၢ်နီၤ ဒုၣ်တၢ်ကၢ်ဃီန့ၣ် မ့ၢ်ကမ့ၢ်လၢခံပျ့ၤဃီ တၢ်ကၢ်န့ၣ် တၢ်ကၢ်န့ၣ် အဝဲဒၣ်ခံပျ့ၤဘၣ်နီၤ တၢ်ကၢ်ကံဃီန့ၣ်ဒီးသၢပျ့ၤမ့ၢ်နီၤ မ့ၢ်ဒုၣ်တၢ်ကၢ်ဃီဒီးတပျ့ၤကၢ်န့ၣ်ဘၣ်နီၤ အဝဲန့ၣ်မ့ၢ်တၢ်ကစီၣ်လၢမုာ်လီၤနီၤ သုးက့တၢဟီၣ်ကဝီၤတၢ်ကစီၣ်မ့ၢ်နီၤ တၢ်ဟူးတၢ်ဂဲၤန့ၣ် အိၣ်ဝဲဒၣ် အိၣ်ဝဲဒၣ်သုးက့န့ၣ် အိၣ်ဝဲကိးဘ့ၣ်ဒဲးယါန့ၣ်အဃိန့ၣ် သုးက့တၢတၢ်ကစီၣ်မ့ၢ်ပၢၢ်ထီၣ်ဒီးတဲဘၣ်အီၤက့လီၤနီၤ ဒီးကတဲဘၣ်လၢဝဲဒၣ်တၢ် အဝဲ စကဲမကွ့နီၤ တဲဝဲစကဲကီၢ်ဒိၣ်နီၤ မကွ့ကီၢ်ဒိၣ်ဒီး မါတလ့ကီၢ်ဒိၣ်ဒီး ယိၤဒိၣ်ကီၢ်စဲၣ်လၢကလံၤစိးတကပၤနီၤ လါယူၤလံတလါအကတီၢ်ကိးပူၤန့ၣ် တၢ်ဒုးကဲထီၣ်ဝဲဒၣ်န့ၣ် ဒုၣ်ဒါသုးမီၤစိရိၤသံဝဲဒၣ်အဂၤ 400 ဒီး တၢ်ကစီၣ်ပာ်ဖျါနီၤ ပဝဲဒၣ်မ့ၢ်ဝဲဒၣ်လၢ ဒီကလုာ်တၢ်ဃူတၢ်ဖိး အပဒိၣ်နီၤ မ့ၢ်လၢ NUG ပဒိၣ်န့ၣ်နီၤ မ့ၢ်လီၢ်ကဝီၤန့ၣ် မ့ၢ်လၢ လီၢ်ကဝီၤနီၣ်ဂံၢ် 1 နီၤ သုးလီၢ်ကဝီၤ ပာ်ပနီၣ်ဘၣ်လၢမ့ၢ်ဝဲဒၣ် စကဲကီၢ်ဒိၣ် မကွ့ကီၢ်ဒိၣ်ဒီး မါတလ့ကီၢ်ဒိၣ်ဒီး အဝဲဒၣ် အဝဲယိၤဒိၣ်ကီၢ်စဲၣ် ကလံၤစိးတကပၤနီၤ တၢ်လီၢ်လွံၢ်တီၤန့ၣ် ပာ်ပနီၣ်ဝဲဒၣ်လၢကဲဝဲဒၣ် အမးတ့စံဒ်သးမး ခီပညီလီၢ်ကဝီၤ သုးလီၢ်ကဝီၤတၢနီၤ တၢ်လီၢ်သ့ၣ်တဖၣ်န့ၣ်ဒီး ဖဲလါယူၤလံတလါ အကတီၢ်ကိးပူၤန့ၣ် တၢ်ဒုးကဲထီၣ်ဝဲဒၣ်431 ဘျီနီၤ ခီဖျိတၢ်ဒုးကဲထီၣ်ဝဲဒၣ်431 ဘျီအဃိန့ၣ် ဒုၣ်ဒါသုးမီၤစိရိၤန့ၣ် တၢ်သံန့ၣ် ပာ်ဖျါဝဲဒၣ်ဂၤ400နီၤ ဒီးလၢအဘၣ်ဒိဘၣ်ထံးန့ၣ် အိၣ်ဝဲဒၣ်574 ဂၤန့ၣ် မ့ၢ်ဝဲဒၣ်လၢ NUG တၢ်ဒီသဒၢဝဲၤကျိၤ တၢ်ဒီသဒၢဝဲၤကျိၤနီၤ ပှၤဘၣ်မူဘၣ်ဒါထုးထီၣ်လီၤဝဲတၢ်ကစီၣ်လၢအဖိသဲစးန့ၣ်လီၤနီၤ ဖဲလါယူၤလံ 1 သီတုၤလၢ 31 သီမးနီၤ မ့ၢ်ဝဲဒၣ်လၢ တၢ်ဒီကလုာ်တၢ်ဃူတၢ်ဖိးအပဒိၣ် မ့ၢ်ဝဲလၢ NUG ပဒိၣ်မးနီၤ လီၢ်ကဝီၤလၢပတဲမုၢ်စ့ၢ်ကီးန့ၣ် အမးတ့စံဒ်သးနီၤ စကဲၣ်ကီၢ်ဒိၣ် မကွေးကီၢ်ဒိၣ် မါတလ့ကီၢ်ဒိၣ် ယိၤဒိၣ်ကီၢ်စဲၣ်လၢထံခံတကပၤနီၤ တၢ်ဒုးကဲထီၣ်ဝဲဒၣ်431 ဘျီ ဒီးတၢ်ဒုးကဲထီၣ်31 ဘျီန့ၣ် ဒုၣ်ဒါသုးမီၤစိရိၤသံဝဲဂၤ400 ဘၣ်ဒိဝဲဒၣ်574 ဂၤ ပှၤဘၣ်ဒိအကျါ အိၣ် 574 ဂၤနီၤ မ့မ့ၢ်လၢဝဲဒၣ်ကမျၢၢ်တၢ်ဒီသဒၢသုးမုၢ်ဒိၣ်သ့ၣ်တဖၣ်န့ၣ် နာ်က့န့ၣ် လုၢ်ထီၣ်သးသမူထံကီၢ်ဒီးပှၤကလုာ်လၢ Federal Democracy အဂီၢ်န့ၣ် အိၣ်ဝဲဒၣ်26 ဂၤစ့ၢ်ကီးန့ၣ်လီၤနီၤ ဒီးလၢဘၣ်ဒိဘၣ်ထံးဂၤန့ၣ် အိၣ်ဝဲဒၣ်59 ဂၤ အိၣ်ဝဲစ့ၢ်ကီးန့ၣ်လီၤနီၤ တၢ်ဒုးအကတီၢ်ကိးပူၤဝဲန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် အဝဲသူဝဲဒၣ် တၢ်စုကဝဲၤသ့ၣ်တဖၣ်န့ၣ် ပှၤသ့န့ၢ်အတၢ်န့ၣ် မ့ၢ်န့ၢ်ဘၣ်ကျိလၢဒုၣ်ဒါသုးမီၤစိရိၤမး န့ၢ်ဝဲဒၣ်ကျိန့ၣ် 26 ကျီနီၤ ကျိအကလုာ်ကလုာ်မး လၢန့ၣ်မံၤစိ တမ့ၢ်လၢကျိတမံၤမး ကျိန့ၣ်ကလုာ်ကလုာ်န့ၣ် ကပာ်ဝဲဒၣ်ဒီး အဝဲဒၣ်ကျိဖးဒိၣ်ကပၤနီၤ 60 MM သ့ၣ် အဝဲဒၣ် sniper သ့ၣ် မ့ၢ်ပာ်ဒီးစဲးလၢသ့ၣ်န့ၣ် ကပာ်ဃုာ်အကိးမံၤနီၤ ခဲလၢာ်န့ၣ်န့ၢ်ဝဲကျိ26 ကျီလီၤနီၤ ဒီး အဝဲဒၣ် drone နီၤ န့ၢ်ဝဲဒၣ် drone တဘ့ၣ်နီၤ drone တဘ့ၣ်ဒီးအဝဲဒၣ် ကျိဖးဒိၣ်ချံ ကျိချံ ကျိချံခဲလၢာ်ပာ်ဖှိၣ်န့ၣ် အိၣ်ဝဲဒၣ်84 ဖျၢၣ် သ့န့ၢ်ဘၣ်န့ၣ်လီၤနီၤ ဒီးန့ၢ်ဝဲဒၣ်စုကဝဲၤန့ၣ် ဆှၢမီၢ်ဃဲနီၤ အနီၢ်နီၢ်ပှၤသံဂၤ400န့ၣ် ကျိဒ်မ့ၢ်အကတဲန့ၢ်ဝဲ50 60လံနီၤ ဒီးန့ၢ်ထၢပှၤကျိတချုးယိၣ်ဝဲ PDF ဖိသ့ၣ်န့ၣ် ဟူးဂဲၤဝဲန့ၣ် တနီၤနီၤကျိဂ့ၤ တနီၤနီၤကျိတဂ့ၤကၠီနီၤ ကျိလၢကစၢ်တ့ဝဲန့ၣ် နခးဘျီအိၣ်လၢနခး ပှၤရံကွံာ်နာ်က့ လဲၤဟံးပှၤကျိတဘိအိၣ်လၢနကဘၣ်စံၣ်ယဲလီၤနီၤ အဆၣ်မ့ၢ်ပာ်ဒီး မ့ၢ်ဒီးလၢထုးဝဲလၢမ့ၣ်ပိၢ်သ့ၣ်မတၤဒီး တၢ်ကအုထီၣ်ဒီး မ့ၢ်လီၤဃံၣ်ဒီတွဲဒီး တၢ်ခးကၠီမ့ၢ်တကဲဘၣ်သ့ၣ်ဒီး လဲၤထီၣ်ထၢဝဲန့ၣ် ကျိယကန့ၢ်ယဲန့ၣ်လီၤဘၣ်နီၤ မ့ၢ်လၢ ကျိဃီဒီး ဒ်သိးခးန့ၣ် ကွၢ်ဝဲန့ၣ် တနီၤနီၤဒ် original ကျိပာ်မးနီၤနီၤန့ၣ် အါလၢကစၢ်တ့န့ၢ်ဝဲဒီး တ့ဝဲဃီန့ၣ် မၤအဖိစါန့ၣ် ဒ်သိးလၢ original ကျိန့ၣ် နကွၢ်တပျံၤတပျၢ်န့ၣ် တဘၣ်ဆိလၢကျိလၢ original တမ့ၢ်ဘၣ် နကွၢ်ထံဃဲဃဲန့ၣ် တၢ်န့ၣ်တမ့ၢ်ဘၣ်မးနီၤ ဒီးဒုၣ်ဒါသုးမီၤစိရိၤသ့ၣ်တဖၣ်ဒီးဒၣ်ဝဲဒၣ် တၢ်ဒုးကဲထီၣ်ဝဲဒၣ်အံၤန့ၣ် မ့ၢ်ဝဲဒၣ်လၢလီၢ်ကဝီၤ သုးလီၢ်ကဝီၤနီၤ ပၢပြးဝဲဒၣ်လၢ အမၤတ့ၢ်သ့ၣ်စံၣ်ဒ့သၣ်မးနီၤ အစုဒုၣ်စုတီၤဖျါမ့ၢ်လၢ PDF ဖိဒီး ပကဖ နီၤ ERO သုးပာ်ဖှိၣ်သ့ၣ်တဖၣ်န့ၣ် ပာ်ဖှိၣ်မၤသကိးဒုးဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ မ့ၢ်ဝဲဒၣ်လၢ drone ကရၢ ပှၤလဲၤခးဝဲဒၣ်ဒုၣ်ဒါသုးမီၤစိရိၤန့ၣ် ပှၤလဲၤခးလၢ drone န့ၣ် အိၣ်ဝဲဒၣ်56 ဘျီနီၤ ခးလၢ drone နီၤ ဘျီထုးဒီးမ့ၣ်ပိၢ်န့ၣ် အိၣ်ဝဲဒၣ်93 ဘျီနီၤ ဒီးလၢ တၢ်လဲၤခးန့ၣ် တၢ်လဲၤခးဝဲဒၣ်န့ၣ် ခီပညီလဲၤဆီခးလိၤလိၤန့ၣ်မး အိၣ်ဝဲဒၣ်188 ဘျီနီၤ ဒီးလၢနလဲၤယၤလဲၤဝဲဒၣ်တိၢ်ကီၢ်တဂၢၢ်လိာ်သးန့ၣ် ခးဝဲဒၣ်တၢ်ဒုးကဲထီၣ်ဝဲန့ၣ် အိၣ်ဝဲဒၣ်79 ဘျီ အိၣ်ဝဲဒၣ်န့ၣ်လီၤနီၤ ဒီးဒုၣ်ဒါသုးမီၤစိရိၤကပၤဒၣ်န့ၣ် ဟဲခးတၢ်ဒီးကဘီယူၤဒုးသုးဃီန့ၣ် အိၣ်ဝဲဒၣ်အဘျီ20နီၤ ဟဲခးဒီး drone နာ်က့န့ၣ် အိၣ်ဝဲဒၣ်သၢဘျီစ့ၢ်ကီးန့ၣ်လီၤနီၤ အဝဲမ့ၢ်ဝဲဒၣ်လၢ NUG ပဒိၣ်ထုးထီၣ်လီၤဝဲဒၣ် လၢအဝဲဒၣ် စကဲၣ် မကွေး မါတလ့နီၤ ယိၤဒိၣ်ကီၢ်စဲၣ်လၢကလံၤစိးတပၤနီၤ အဝဲဒၣ်တၢ်လီၢ်လွံၢ်တီၤန့ၣ် တလါတီၢ်ပူၤဖဲ လါယူၤလံတလါတီၢ်ပူၤ တၢ်ဒုးကစီၣ်ပာ်ဖျါဝဲနီၤ အအံၤဘၣ်ဃးလၢ ပဝဲဒၣ် NUG ပဒိၣ်နီၤ ဒီးပဝဲဒၣ်သုးပာ်ဖှိၣ်မ့ၢ်ပာ်ဖှိၣ်လၢမနီၤ KNU KNLA PDF ဖိ သုးပာ်ဖှိၣ်သ့ၣ်တဖၣ်ဖှိၣ်မၤသကိးဝဲဒၣ် ခးဒုၣ်ဒါသုးမီၤစိရိၤဖဲတလါကတီၢ်ကိးပူၤန့ၣ် လီၢ်ကဝီၤဖဲတၢ်လီၢ်လွံၢ်တီၤန့ၣ်မနီၤ သံဝဲဒၣ်ဂၤ400နီၤ 400တံၢ်ကလီၤတဲဝဲဒၣ် မ့ၢ်ဘၣ်ဒိဃီန့ၣ် 574 ဂၤ ဝဲလၢ အဝဲဒၣ်တၢ်ပၢဆှၢကရူၢ်ကရၢတကပၤန့ၣ် လုၢ်ထီၣ်သးမူထံကပီၤကလိအိၣ်ဝဲဒၣ်26 ဂၤ ဒီးဘၣ်ဒိဝဲဒၣ်59 ဂၤနီၤ 426 ဂၤန့ၣ် မ့ၢ်တဲန့ၣ် အကကီၢ်ကကဒၢလီၤနီၤ တၢ်နခးပှၤသံဂၤ400က့ နပာ်န့ၣ်က့ၤတၢ်နကဘၣ်ဘၣ်ယမနီၤ တၢ်လၢထံန့ၣ် ဝဲဒၣ်ထံနဝဲဒီးကဘၣ်ဘၣ်ကၠီၣ်ခံကပၤန့ၣ် ကဘၣ်ကၠီၣ်ဝဲဒၣ်အါတပၤစှၤတပၤယဲန့ၣ်လီၤ မ့ၢ်လၢတၢ်ကစီၣ်အမုာ်လီၤနီၤ မ့ၢ်လၢတၢ်ဒုးကစီၣ် လၢသုးက့တၢတဘီဒီး အဝဲဒၣ်လၢစကဲၣ် မကွေး မါတလ့ ယိၤဒိၣ်ကီၢ်စဲၣ်ကလံၤစိးတပၤ တၢ်ကစီၣ်ပာ်ဖျါသ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်ခဲလၢာ်န့ၣ် အိၣ်ဒီးပှဲၤဒီး စံးဘျုးဘၣ်က့ၤ မိၢ်ပၢ်သရၣ်သမါလၢကွၢ်ယတၢ်ကစီၣ်မး ဆူလၢကီးမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.